နၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ No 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 အဘျုးတအိၣ် no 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 ဒိၣ်ထီၣ်လၢနီၢ်ခိနီၢ်သး ဒိၣ်ထီၣ်လၢတၢ်ဘၣ်ယွၤသး ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ ဒိၣ်ထီၣ် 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 ဒိၣ်ထီၣ်ကိးနံၤ. စးထီၣ်လၢမုၢ်ဂီၤ တုၤလၢမုၢ်ဟါကတီၢ် ပဆိကမိၣ်ဆိကမိၣ်ထဲပကီၢ်တၢ်အဝံၤအဆၢ, ပအီၣ်ဝံၤဒီးပမံ, တနံၤဝံၤဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ No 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 အဘျုးတအိၣ် no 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 ဒိၣ်ထီၣ်လၢနီၢ်ခိနီၢ်သး ဒိၣ်ထီၣ်လၢတၢ်ဘၣ်ယွၤသး ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ ဒိၣ်ထီၣ် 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 ဒိၣ်ထီၣ်ကိးနံၤ ဒိၣ်ထီၣ် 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 ဒိၣ်ထီၣ်ကိးနံၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. လၢတၢ်ခဲလၢာ်အဖီခိၣ် စံးထီၣ်ပတြၢၤကစၢ်အဘျုးအဖှိၣ်န့ၣ်လီၤ. တနံၤညါအံၤ ကစၢ်အကလုၢ်ကထါဒုးသိၣ်လိပှၤ လၢပကဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ကစၢ်ယွၤအတၢ်မၤဂ့ၤပဝဲဒၣ်သ့ၣ်တဖၣ်အံၤန့ၣ် ပသးပ့ၤနီၣ်အီၤတသ့ဘၣ်န့ၣ်လီၤ. တနံၤညါအံၤ မ်ပဝဲကိးဂၤဒဲးစ့ၢ်ကီး ပကမူ ဒီးစံးဘျုးက့ၤကစၢ်ယွၤ, သ့ၣ်နီၣ်ထီၣ်က့ၤကစၢ်ယွၤအဘျုးသ့ၣ်တဖၣ်, ဒီးတနံၤညါအံၤလၢသးတဖျၢၣ်ဃီ, ပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး, ပကစံးထီၣ်ပတြၢၤသုကစၢ်ယွၤ, ခီဖျိလၢတၢ်သးဝံၣ်ဖိသ့ၣ်တဖၣ်, ဒီးပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်သးဝံၣ်အဆိကတၢၢ် လၢပကသးဝံၣ်စံးထီၣ်ပတြၢၤကစၢ်ယွၤဒ်န့ၣ်မ့ၢ်ဝဲဒၣ်, လၢပမ့ၢ်ကွၢ်လၢလံာ်ထါသးဝံၣ်အပူၤန့ၣ် ထါသးဝံၣ်အသီနီၣ်ဂံၢ် 183, လၢအမ့ၢ်ဝဲဒၣ်တၢ်စိကမီၤအိၣ်လၢယ့ၣ်ၡူးအသွံၣ်န့ၣ်လီၤ. တၢ်စိကမီၤအိၣ်လၢယ့ၣ်ၡူးအသွံၣ်န့ၣ်လီၤ. တနံၤညါအံၤ လၢသးတဖျၢၣ်ဃီ ပကအၢၣ်လီၤသကိး, ပကစံးထီၣ်ပတြၢၤသုကစၢ်ယွၤ လၢအမ့ၢ်ဝဲဒၣ်တၢ်စိကမီၤလၢအိၣ်လၢယ့ၣ်ၡူးအသွံၣ်အံၤန့ၣ် ကမၤထူၣ်ဖျဲးပှၤ လၢကယဲၢ်မ့ၢ်ပတၢ်ဝံတၢ်ယိးအဃၢအစူၣ်သ့ၣ်တဖၣ်, ပတၢ်အဲၣ်ဒိး ပတၢ်တဘၣ်လီၢ်ဘၣ်စးခဲလၢာ်ခဲဆ့သ့ၣ်တဖၣ်အံၤ, ပကနာ်သကိးလၢအမ့ၢ်ဝဲဒၣ်တၢ်စိကမီၤလၢဟဲလၢသွံၣ်အံၤန့ၣ် ကမၤထူၣ်ဖျဲးပှၤလၢကယဲၢ်မ့ၢ်တၢ်စၢဃာ်တၢ်အကလုာ်ကလုာ်မျိုးမျိုး, ဒီးလၢသးတဖျၢၣ်ဃီ ပဝဲကိးဂၤဒဲးစ့ၢ်ကီး, ပကစံးထီၣ်ပတြၢၤကစၢ်ယွၤ, ဒီးပကအၢၣ်လီၤသကိး ဒီးပကနာ်တၢ်စိကမီၤတမံၤအံၤလၢပသးဒီဖျၢၣ်ညါန့ၣ်တက့ၢ်. ကမီၤအိၣ်ဒီး ယ့ၣ်ၡူးအသွံၣ်, နအဲၣ်ဒိးမးနတၢ်အၢတၢ်သီဧါ, ဆိကမီၤလီၤလးအိၣ်ဒီးသွံၣ်, တၢ်ဆိကမီၤ, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ အိၣ်အသွံၣ်, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်, နအဲၣ်ဒိးပၢၢ်ဒီးတၢ်သးထီၣ်ထီဧါ, ဆိကမီၤအိၣ်ဒီး ယ့ၣ်ၡူးအသွံၣ်, ဟဲမၤကဆှီလၢကရၢနံၤဒီးခိၣ်, ဆိကမီၤလီၤလးအိၣ်ဒီးသွံၣ်, တၢ်ဆိကမီၤ, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်. နအဲၣ်ဒိးမးခရံာ်စီၤပၤတၢ်မၤ, ဆိကမီၤအိၣ်ဒီး ယ့ၣ်ၡူးအသွံၣ်, နကသးဝံၣ်ပတြၢၤအီၤကိးနံၤဧါ, ဆိကမီၤလီၤလးအိၣ်ဒီးသွံၣ်, တၢ်ဆိကမီၤ, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်, တၢ်ဆိကမီၤ, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်, တၢ်ဆိကမီၤ, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမီၤ လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်. တၢ်သးဝံၣ် ခံယုၢ်တယုၢ် လၢပှၤကိးဂၤဒဲး တနံၤညါအံၤ ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် သးအိၣ်ဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ်, ကစၢ်ယွၤလၢပဘါအီၤတဂၤအံၤ မ့ၢ်ဝဲဒၣ်ကစၢ်လၢ ဆှၢပှၤ, ဒ်သိးဒီးပကထူၣ်ဖျဲးကွံာ်လၢကယဲၢ်မ့ၢ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. တၢ်သးဝံၣ်အခိၣ်တီစံးဘၣ်ပှၤလၢ ယွၤမ့ၢ်ပတၢ်ပူၤဖျဲးအလီၢ်, အဃိသတးန့ၣ်ဒီး လၢကစၢ်အကလုၢ်ကထါပာ်ဖျါဝဲဒၣ် ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အသိးန့ၣ် တနံၤညါအံၤ လၢသးတဖျၢၣ်ဃီ ပကအၢၣ်လီၤသကိး, ပကစံးထီၣ်ပတြၢၤသုကစၢ်ယွၤ ခီဖျိလၢတၢ်သးဝံၣ်ဖိတယုၢ်အံၤ ခိၣ်တီမ့ၢ်ဝဲဒၣ် ယွၤမ့ၢ်ပတၢ်ပူၤဖျဲးအလီၢ်န့ၣ်လီၤ. လၢပတၢ်အိၣ်မူအပူၤ, ပလဲၤခီဖျိဘၣ်ပဝဲ, တဘျီဘျီလၢတၢ်မုၢ်အလီၢ်စ့ၢ်ကီး, တဘျီဘျီတၢ်ဖီတခီ, ဘၣ်ဆၣ်ပသ့ၣ်ညါလၢ ကစၢ်ယွၤဆှၢပှၤ လၢပတၢ်အိၣ်မူအပူၤ, ပလဲၤခီဖျိဘၣ်ပဝဲ, မ့ၢ်ကိၢ်မ့ၢ်ဂီၤ မ့ၢ်ကီမ့ၢ်ခဲဘၣ်ဆၣ်, တၢ်ဟးဂီၤပတတူၢ်ဘၣ်, ပသ့ၣ်ညါလၢကစၢ်ယွၤအစုဆှၢပှၤ. ယွၤမ့ၢ်ပတၢ်ပူၤဖျဲးအလီၢ်ဒီး လၢပတၢ်အိၣ်မူအပူၤ, ပလဲၤခီဖျိဘၣ်ပဝဲ တဘျီဘျီလၢတၢ်မုာ်အလီၢ်စ့ၢ်ကီး, တဘျီဘျီတၢ်ဖီတခီ, ဘၣ်ဆၣ်ပသ့ၣ်ညါလၢ ကစၢ်ယွၤဆှၢပှၤ လၢပတၢ်အိၣ်မူအပူၤ, ပလဲၤခီဖျိဘၣ်ပဝဲ, မ့ၢ်ကိၢ်မ့ၢ်ဂီၤမ့ၢ်ကီမ့ၢ်ခဲဘၣ်ဆၣ်, တၢ်ဟးဂီၤပတတူၢ်ဘၣ်, ပသ့ၣ်ညါလၢကစၢ်ယွၤအစုဆှၢပှၤ ယွၤမ့ၢ်ပတၢ်ပူၤဖျဲးအလီၢ်ဒီး မ့ၢ်ပဝံပမါ, ပတၢ်မၤကိၢ်မၤဂီၤအဆၢကတီၢ်, ပထံၣ်လၢတၢ်မၤစၢၤလီၤဆီဒၣ်တၢ်, ဒီးကစၢ်ယွၤမ့ၢ်ပှၤလၢအဆှၢပူၤဆှၢဖျဲးပှၤ, ယွၤမ့ၢ်ပတၢ်ပူၤဖျဲး, ယွၤမ့ၢ်ပတၢ်ပူၤဖျဲးအလီၢ်ဒီး မ့ၢ်ပဝံပမါ, လၢတၢ်မၤကိၢ်မၤဂီၤအဆၢကတီၢ်, ပထံၣ်လၢတၢ်မၤစၢၤလီၤဆီဒၣ်တၢ်, ဒီးကစၢ်ယွၤမ့ၢ်ပှၤလၢအဆှၢပူၤဆှၢဖျဲးပှၤ, ဒီးကစၢ်ယွၤ ဒီးကစၢ်ယွၤမ့ၢ်ပှၤလၢအဆှၢပူၤဆှၢဖျဲးပှၤ. တၢ်သးဝံၣ်ဖိလၢခံကတၢၢ်တယုၢ် လၢပှဲၤကိးဂၤဒဲး, ပကစံးထီၣ်ပတြၢၤသုကစၢ်ယွၤ တၢ်သးဝံၣ်အခိၣ်တီစံးဘၣ်ပှၤ, ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 47 ဆၢဖိ 6 တုၤလၢ 8 န့ၣ်, တနံၤညါအံၤ ပကဘၣ်သးဝံၣ်ထီၣ်ကစၢ်ယွၤ, ပကဘၣ်စံးထီၣ်ပတြၢၤကစၢ်ယွၤ လၢအမ့ၢ်ဝဲဒၣ်ကစၢ်လၢပစံးထီၣ်ပတြၢၤ, ကစၢ်လၢပသးဝံၣ်အီၤန့ၣ်မ့ၢ် ကစၢ်ထဲတဂၤ, ဒီးမ့ၢ်စီၤပၤခဲလၢာ်အစီၤပၤ, ဒီးပကဘၣ်စံးထီၣ်ပတြၢၤအီၤလၢတၢ်နုာ်ပၢၢ်နၢ်ပၢၢ်အပူၤအဃိသတးန့ၣ်ဒီး, တနံၤညါအံၤတၢ်သးဝံၣ်ဖိလၢခံကတၢၢ်တယုၢ် လၢသးတဖျၢၣ်ဃီပှဲၤကိးဂၤဒဲး, ပကစံးထီၣ်ပတြၢၤသုအီၤ လၢသးဒီဖျၢၣ်ညါ, လၢတၢ်နုာ်ပၢၢ်နၢ်ပၢၢ်, လၢတၢ်ဆီၣ်လီၤသကိးပသး, လၢတၢ်မၤလၤကပီၤက့ၤကစၢ်ယွၤနီၢ်နီၢ်အပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ယ့ၣ်ၡူး, ယ့ၣ်ၡူးကစၢ်, နထုးတၢ်ဒီးပှ့ၤက့ၤယသး, တပျဲယခီၣ်တၢ်ထွဲ ကလီၤမၢ်ကမၣ်တၢ်မဲာ်ဆှး. ယ့ၣ်ၡူး, ယ့ၣ်ၡူးကစၢ်, ယ့ၣ်ၡူး, ယ့ၣ်ၡူးကစၢ်, မ်ပှၤခဲလၢာ်စံးပတြၢၤနၤ ခီဖျိလၢနအဲၣ်ပှၤ, ပဒိးန့ၢ်ဘၣ်တၢ်မူထူယိာ်. သးဝံၣ်ထီၣ်, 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 သးဝံၣ်ထီၣ်ယွၤ, စီၤပၤထဲတဂၤမ့ၢ်ယ့ၣ်ၡူး. သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ် လၢတၢ်နၢ်ပၢၢ်, ကြၢးဒီးတၢ်လၤကပီၤယူၢ်ယီၤ. နသုတၢ်ဒီပှ့ၤက့ၤယသး, တပျဲယခီၣ်တၢ်ထွဲ, ကလီၤမၢ်ကဘၣ်တၢ်မဲာ်ဆှး, သးဝံၣ်ထီၣ်လၢသးတဖျၢၣ်ဃီ ပကသးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ်ယွၤ, စီၤပၤထဲတဂၤမ့ၢ်ယ့ၣ်ၡူး, သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ် လၢတၢ်နၢ်ပၢၢ်, ကြၢးဒီးတၢ်လၤကပီၤဟံၣ်အီၤ, သးဝံၣ်ထီၣ်, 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 သးဝံၣ်ထီၣ်ယွၤ, စီၤပၤထဲတဂၤမ့ၢ်ယ့ၣ်ၡူး, သးဝံၣ်ထီၣ်, သးဝံၣ်ထီၣ် လၢတၢ်နၢ်ပၢၢ်, ကြၢးဒီးတၢ်လၤကပီၤဟံၣ်အီၤ, ကြၢးဒီးတၢ်လၤကပီၤဟံၣ်အီၤ, ကြၢးဒီးတၢ်လၤကပီၤဟံၣ်အီၤ. ပူၤဒ့ခွါသရၣ်လၢဒိၣ် ဘါထုကဖၣ်. ဃ့ဘါထုကဖၣ် စံးဘျုးက့ၤယွၤ, ပၢ်စီဆှံကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပစံးဘျုးဘၣ်ကဒီးနဘျုးနဖှိၣ်ဒိၣ်မး, လၢပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကသုးဘူးဃီၤဘၣ်ပသးလၢကစၢ်ခီၣ်ထံးမဲာ်ညါန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ တချုးပျဲလၢပတၢ်နၢ်ဟူဘၣ်ကစၢ်အကလုၢ်ကထါ, ပတၢ်သကွံာ်ကညးတၢ်လၢကစၢ်အိၣ်ဒံးဘၣ်ဒီး ပအိၣ်ဒီးတၢ်သးဝံၣ်စံးထီၣ်ပတြၢၤက့ၤကစၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. နဆိၣ်ဂ့ၤပှၤနဟ့ၣ်ပှၤတၢ်ဆၢကတီၢ်လီၤလီၤဆီဆီဒ်အံၤ လၢပဝဲသ့ၣ်တဖၣ်ပဂီၢ်, ပကနၢ်ဟူ ပကသးဝံၣ်စံးထီၣ်ပတြၢၤဘၣ်ကစၢ်, ပကမၤလၤကပီၤဘၣ်က့ၤကစၢ်လၢတၢ်သးဝံၣ်စံးထီၣ်ပတြၢၤဒ်အံၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ပၢ်စီဆှံယွၤဧၢ, တဟါညါအံၤ တၢ်သူၣ်ဝံၣ်သးဆၢလၢပသးဝံၣ်အီၤတယုၢ်ဒီးတယုၢ်ဘၣ်တယုၢ် သၢယုၢ်အံၤအဖျၢၣ်ဖိသ့ၣ်တဖၣ်န့ၣ် ကကတိၤတၢ်ဒီး ပဝဲနၤယၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဝဲတဂၤဘၣ်တဂၤလၢ ပဟ့ၣ်လီၤ ပလူၤထီၣ်ပသးလၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးစ့ၢ်ကီးန့ၣ်ဒီး ပသူၣ်ဃီၤသးလၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးစ့ၢ်ကီး, ကဲထီၣ်န့ၢ်ပှၤတၢ်သူၣ်ခုသးခုအလၢပှဲၤလၢတဟါညါအံၤ ကစၢ်အကလုၢ်ကထါလၢတၢ်သူၣ်ဝံၣ်သးဆၢဖိအံၤကသ့အဂီၢ်န့ၣ် ပၢ်စီဆှံယွၤ ဆိၣ်ဂ့ၤပှၤန့ၣ်တက့ၢ်. ဒ်န့ၣ်အသိး တဟါညါအံၤ ပှၤလၢမၤသကိးတၢ်တဂၤဒီးကိးဒ်နီၢ်ဂၤဒဲး ဒ့သကိးတၢ်, နကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်တဟါညါအံၤ ကစၢ်ကလုၢ်ကထါလၢပကနၢ်ဟူအီၤ လၢပဖုသးဖုမုၢ်နံၤ တၢ်ခဲလၢာ်ခဲဆ့ ကကဲထီၣ်က့ၤသးတၢ်ဂံၢ်တၢ်ဘါနီၢ်နီၢ် ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤစ့ၢ်ကီးန့ၣ်တက့ၢ်. တဟါညါအံၤ ပသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်အီၤတမံၤဒီးကိးအမံၤဒဲးစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လၢအတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါ ကစၢ်ကဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်သူၣ်ဝံၣ်သးဆၢ ဒ်န့ၣ်အသိး ပှၤလၢကမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တဂၤဒီးကိးဒ်နီၢ်ဂၤဒဲး ပပုၢ်ဒ့မုၣ်လၢကွၢ်န့ၢ်ပှၤစဲးဖီကဟၣ် ပှၤလၢကဒ့သကိးတၢ် သးဝံၣ်သူၣ်ဝံၣ်သးဆၢတၢ် အဒိၣ်ကတၢၢ် တဟါညါအံၤ ယွၤပှၤဂီၢ်မုၢ်တဂၤဒီးကိးဒ်နီၢ်ဂၤဒဲး လၢသုးဘူးသးလၢကစၢ်ခီၣ်ထံးမဲာ်ညါ လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ ကလံၤကျါတဂၤဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်ဒီး ပအးလီၤဒီး ပလူၤထီၣ်က့ၤအဝဲသ့ၣ်တဖၣ်လၢကစၢ်စုပူၤန့ၣ်လီၤ. ကစၢ်ကဟဲလီၤအိၣ်ဒီးပဝဲသ့ၣ်တဖၣ် တဂၤဘၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲ ပမ့ၢ်တအိၣ်လၢတၢ်လီၢ်တပူၤဃီဘၣ်ဆၣ်သနာ်က့ နအိၣ်ဒီးပှၤအဃိန့ၣ်ဒီး နကကတိၤတၢ်ဒီးပှၤလၢတဟါညါအံၤ ခီဖျိနကလုၢ်ကထါကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပၢ်စီဆှံယွၤဧၢ, ပတၢ်ဘူၣ်တၢ်ဘါတကတီၢ်ညါအံၤ ကဲထီၣ်န့ၢ်ပှၤတၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤ တၢ်ဆိၣ်ဂ့ၤဆိၣ်ဝါအလၢပှဲၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. စးထီၣ်လၢပစးထီၣ်ပတၢ်ဘူၣ်တၢ်ဘါဒီးဝံၤဝဲတစုန့ၣ်ဒီး ပကပှဲၤက့ၤဒီးတၢ်သူၣ်ခုသးခု ပတၢ်ဘူၣ်တၢ်ဘါအစးဒီး ပတၢ်ဘူၣ်တၢ်ဘါအဝံၤန့ၣ် သုတမ့ၢ်တၢ်မၤဝံၤတၢ်မံၤတဂ့ၤ. ကစၢ်ကလုၢ်ကထါကအိၣ်တ့ၢ်လၢပသးအပူၤဒီး ပကအိၣ်မူဘၣ်လၢပတၢ်အိၣ်မူခါဆူညါကသ့အဂီၢ်န့ၣ် ပအးလီၤက့ၤတၢ်ခဲလၢာ်လၢကစၢ်စုပူၤ အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါ ခီၣ်ထံးခၢၣ်သးကတၢၢ်ကျဲၤသးလၢ ဂ့ၤဂီၢ်မၤလီၤမၤစၢ်ကသ့အဂီၢ်န့ၣ် ပအးလီၤဆိန့ၣ်လီၤ. ပၢဒီးပၢၤပှၤန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤ ပဝဲယွၤအပှၤဂီၢ်မုၢ်ကိးဂၤဒဲး, ဃုာ်ဒီးပှၤလၢအသးဝံၣ်စံးထီၣ်ပတြၢၤကစၢ်ယွၤ, ပှၤလၢအနၢ်ဟူတၢ်သးဝံၣ်အသီၣ်သ့ၣ်တဖၣ် ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဖဲလီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤ ပူၤဒ့ခွါသရၣ်လၢ်ဒိၣ်ထူအစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢတဟါညါအံၤန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီကဒီးတကတီၢ် လၢပကရ့လိာ်ဘၣ်ပသးဒီးကစၢ်လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး ဒီးပစံးဘျုးဆိဘၣ်စ့ၢ်ကီးတဟါညါအံၤပှၤလၢ ကမၤသကိးတၢ်လီၤလီၤဆီဆီပသရၣ် လၢက့ၤခီအံၤနီၤ ပှၤလၢကစၢ်ယွၤကလုၢ်ကထါလၢတဟါညါအံၤစ့ၢ်ကီး ပစံးဘျုးဆိဘၣ်ဝဲနီၢ်ကစၢ်ဒၣ်ဝဲဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ လၢကဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢကလံၤကျါစ့ၢ်ကီး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်တၢ်အိၣ်သးအဃိန့ၣ်ဒီး ပဘူၣ်သကိးဘါသကိးယွၤလၢတၢ်လီၤလီၤဆီဆီပူၤ မ့ၢ်တန့ၢ်အါအါဂီၢ်ဂီၢ်ဘၣ်ဆၣ်သနာ်က့န့ၣ်ဒီး စးဆိၣ်ဂ့ၤဒံးပှၤ လၢပန့ၢ်ဘၣ်တၢ်ခွဲးတၢ်ယာ်လၢပကဘူၣ်သကိးဘါသကိးဘၣ်ယွၤ လၢပအိၣ်လီၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ခဲအံၤပကျဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒီး အဆိကတၢၢ်ပကရူၢ်သကိးဝဲဒၣ်ပမီထိ လၢမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 မ့ၢ်ဝံၤဒီးပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. အဆိကတၢၢ်လၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိန့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. အခဲအံၤ လၢပဝဲခဲလၢာ်အဂီၢ်န့ၣ်ဒီး ပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်, ထါသးဝံၣ်နီၣ်ဂံၢ် 185, ထါသးဝံၣ်နီၣ်ဂံၢ် 185, တၢ်သးခုအကစီၣ်န့ၣ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. တၢ်သးခုအကစီၣ်န့ၣ် လၢပကိးဟုၣ်ထီၣ်သးလီၤ. တၢ်အုၣ်က့ၤခီၣ်က့ၤအကျဲန့ၣ် မၢပပိာ်ပဝဲကိးဂၤ ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်အဖိဒၣ်ဝဲ, ဒီးကယဲၢ်ပှၤနာ်က့ၤအီၤန့ၣ် ကပူၤဖျဲးဝဲကိးဂၤဒဲး. တၢ်သးခုအကစီၣ် လၢပကိးဟုၣ်ထီၣ်သးလီၤ. ဟဲစိာ်ဝဲ တၢ်သးခု လၢယဂီၢ်ဒီးလၢနဂီၢ်. တၢ်သးခုအကစီၣ်န့ၣ် မၢပဟဲအီၣ်တၢ်အီၣ်တၢ် အတၢ်ကိၢ်အမုၢ်ကတၢၢ်အံၤ မၤတရီတပါတဂ့ၤ. ယမ့ၢ်တၢ်မုာ်အကိၢ် အီသုဝဲလၢယၤတက့ၢ်. သုတဒဲးဘးဂီၢ်ဘၣ်ဆၣ်ဒီး ဒ်သိးအစုကဝၢ် တၢ်သးခုအကစီၣ် လၢပကိးဟုၣ်ထီၣ်သးလီၤ. ဟဲစိာ်ဝဲ တၢ်သးခု လၢယဂီၢ်ဒီးလၢနဂီၢ်. တၢ်သးခုအကစီၣ်န့ၣ် ဒုးပလီၢ်ပှၤသူၣ်ပှၤသး ဒ်အသုမုၢ်နံၤမုၢ်သီန့ၣ် သုတမုာ်လၢဝဲတဂ့ၤ. နသးသမုာ်အဂီၢ် ဃ့ပူၤဖျဲးနသးတက့ၢ်. စုလီၢ်ခံကွၢ်န့ၣ်တဂ့ၤ, နကသံဘၣ်ဖုလၢကျဲ. တၢ်သးခုအကစီၣ် လၢပကိးဟုၣ်ထီၣ်သးလီၤ. ဟဲစိာ်ဝဲ တၢ်သးခု လၢယဂီၢ်ဒီးလၢနဂီၢ်. စၢ်ယ့ၣ်ၡူးအဃိ, ယဟဲစိာ်တၢ်ပရၢ လၢအမ့ၢ်သုဝဲအဂီၢ်, လၢသုဂီၢ်ဖိသၣ်အိၣ်ဖျဲၣ်ဝဲ, လၢအမ့ၢ်စီၤပၤကစၢ် တၢ်သးခုအကစီၣ်, လၢပကဟုးထီၣ်သးလီၤ, ဟဲစိာ်ဝဲ တၢ်သးခု လၢယဂီၢ်ဒီးလၢနဂီၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မးဒီး ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်န့ၣ်လီၤ. အခဲအံၤပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါန့ၣ်လီၤ. မုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ ပှၤလၢခံခီအံၤဒီးပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်စၢပှ့ၤန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပကအးလီၤက့ၤလၢပသရၣ်စုပူၤလၢလၢပှဲၤပှဲၤန့ၣ်လီၤ. အဆိန့ၣ် စံးဘျုးကစၢ်ယွၤအဘျုးဖှိၣ်ဒိၣ်မး, ဒီးစံးဘျုးဘၣ်စီၤတံၤတီတၢ်ဖိသရၣ်, တၢ်ဖိသူၣ်က့သးပှၢ်, တၢ်ဖိခိၣ်နၢ်, သူၣ်စၢ်သးဘီၣ်မၤသကိးတၢ်ကိးဂၤဒဲး ဆၢဂ့ၤဆၢဝါန့ၣ်လီၤ. တဟါညါအံၤ ပသးအိၣ်က့ၤဟ့ၣ်မၤလိာ်ပသး လီၤဆီဆီလၢပှၤသးစၢ်သ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ်ဖဲ 1 ကွဲးနီၣ်တၢ်အဆၢဒိၣ် 4 အဆၢဖိ 90, 1 ကွဲးနီၣ်တၢ်အဆၢဒိၣ် 4 အဆၢဖိ 90, ဒီးစီၤယၤဘ့းအိၣ်ဒီးအလၤကပီၤအါန့ၢ်လၢပှဲၤတက့ၢ်လီၤ. ဒီးအမိၢ်ယုၢ်လၢစီၤယၤဘ့း, ဒီးစံးဝဲဒၣ်, အဂ့ၢ်ဒ်အံၤ, ယဆံးစၢ်န့ၢ်အီၤ ဒီးတၢ်ဆိးကဲလီၤ. ဒီးစီၤယၤဘ့းန့ၣ် ကိးထီၣ်အံၣ်စရ့လးကစၢ်, ဒီးစံးဝဲဒၣ်, မ်နဆိၣ်ဂ့ၤယၤသပှၢ်တၢၢ်, ဒီးမၤလဲၢ်ထီၣ်ယကွၢ်ဃၢၤတဖၣ်, ဒီးမ်နစုအိၣ်ဒီးယၤ, ဒီးမၤတၢ်ဒ်သိးတၢ်အၢအသုတဘၣ်ယၤတဂ့ၤ, ဒ်သိးအသုတဆိးကါယၤတဂ့ၤ, ဒီးတၢ်လၢအဃ့ဝဲန့ၣ် ယွၤဟ့ၣ်ဝဲလီၤ. တၢ်လၢအဃ့ဝဲန့ၣ် ယွၤဟ့ၣ်ဝဲလီၤ. ဒီးပလံာ်စီဆှံတတီၤညါအံၤန့ၣ် တၢ်ဂ့ၢ်ခိၣ်တီမ့ၢ်ဝဲဒၣ် စီၤယၤဘ့းအတၢ်ထုကဖၣ်လီၤ. စီၤယၤဘ့းအတၢ်ထုကဖၣ်န့ၣ်လီၤ. တၢ်ကတိၤလၢညါန့ၣ်န့ၣ် ဖဲပထံၣ်ဘၣ် 1 ကွဲးနီၣ်တၢ်အဆၢဒိၣ် 1 တုၤလၢ 3 န့ၣ် ပှၤအံၤဘြံၤဖိသ့ၣ်တဖၣ် ယၢၤထီၣ်ဝဲဒၣ် စးထီၣ်လၢတဆီတဆီစီၤအၤဒၣ် တုၤလၢအဝဲသ့ၣ်ဟဲက့ၤလၢတၢ်ဆိၣ်မၢကဲကုၢ်, ဒီးဖဲန့ၣ်န့ၣ် ယၢၤထီၣ်ဝဲဒၣ်ခံတၢ်ဆၢတဲာ်သ့ၣ်တဖၣ်လီၤ. ဖဲလၢ 1 ကွဲးနီၣ်တၢ်အဆၢဒိၣ် 4 အဆၢဖိ 90 န့ၣ် ပထံၣ်ဘၣ် ဖဲဒၣ်စီၤယၤဘ့း အဝဲကိးထီၣ်ကစၢ်ယွၤ, ဒီးမ့ၢ်ပှၤလၢလီၤစၢၤလၢယူဒၤဒူၣ်ထၢဖိန့ၣ်လီၤ. ဒီးပမ့ၢ်ဘၣ်ကွၢ်တၢ်လၢစီၤယၤဘ့းမံၤအခီပညီန့ၣ် မ့ၢ်ဝဲဒၣ်လၢပှၤက pain, he made sorrowful, ခီန့ၣ် မိၢ်တဂၤဖဲလၢအိၣ်ဖျဲၣ်ဝဲဒၣ် စီၤယၤဘ့းအဆၢကတီၢ်န့ၣ်န့ၣ် တၢ်ကီတၢ်ခဲ တၢ်တမုာ်တလၤသ့ၣ်တဖၣ် အိၣ်လၢအပူၤပှဲၤဆၢကလး လၢတၢ်မၤအသးသ့ၣ်တဖၣ်အပူၤလီၤ. အဃိသတးဒီး တုၤဒၣ်လဲာ် အဝဲန့ၣ် ကိးဝဲဒၣ်အဖိအမံၤလၢစီၤယၤဘ့း, ခီန့ၣ်န့ၣ် မ့ၢ်ဒၣ်တၢ်တမုာ်တလၤ တၢ်ဆူးတၢ်ဆါ တၢ်ကိၢ်တၢ်ဂီၤ တၢ်သူၣ်အုးသးအုး, ဒီးမံၤတဖျၢၣ်ခီန့ၣ်န့ၣ် မ့မ့ၢ်ပဝဲနၤယၤန့ၣ် တမ့ၢ်လၢပမုာ်ဘၣ်ပှၤသီတဂၤဘၣ်. သနာ်က့ဒီး ပကမၤလိသကိးစီၤယၤဘ့း အတၢ်ထုကဖၣ်ဒ်လဲၣ်န့ၣ်လီၤ. စီၤယၤဘ့းအတၢ်ထုကဖၣ်န့ၣ် အိၣ်ဒၣ်လွံၢ်ဘီလီၤ. ပဝဲတနီၤ ပဝဲသူၣ်စၢ်သးဘီၣ်သ့ၣ်တဖၣ် တနီၤကဘါယွၤထီထီ, တနီၤစ့ၢ်ကီးကဘါယွၤဖုၣ်ဖိ, တၢ်လၢအကါဒိၣ်တမံၤန့ၣ် ပဃ့ကစၢ်ယွၤလၢသူၣ်လၢသးန့ၣ် ကစၢ်ယွၤဒိကနၣ်ပှၤထီဘိန့ၣ်လီၤ. တၢတဘီန့ၣ်န့ၣ် အဝဲကွဲအံၤန့ၣ် မ်နကဆိၣ်ဂ့ၤယၤသပှၢ်တၢၢ်, မ်နကဆိၣ်ဂ့ၤယၤသပှၢ်တၢၢ်. စီၤယၤဘ့း အဝဲဆီတလဲကွံာ်အတၢ်အိၣ်သး အတၢ်မ့ၢ်တၢ် လၢအဝဲတၢ်ကိးထီၣ်ကစၢ်ယွၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်ဆီတလဲက့ၤတၢ်မၤအသးတၢ်မ့ၢ်တၢ်သ့ၣ်တဖၣ် လၢပတၢ်ကိးထီၣ်ယွၤန့ၣ်လီၤ. ဒီးဖဲလံာ်ဖိတဘ့ၣ်ကွဲးဒၣ် Living beyond the limit, အဝဲအိၣ်မူတလၢကွံာ် ပှၤကညီတၢ်ပာ်ပနီၣ်အီၤ, ပှၤကညီတၢ်ထိၣ်တၢ်တွးအီၤန့ၣ်လီၤ. အဃိသတးဒီး ဒ်ပဝဲသူၣ်စၢ်သးဘီၣ်သ့ၣ်တဖၣ်အသိးန့ၣ်န့ၣ် မုၢ်မဆါန့ၣ်တၢ်မၤအသးန့ၣ် ပဘၣ်အိၣ်မူတလၢကွံာ်တၢ်မၤအသး လၢတၢ်တမုာ်တလၤတဖၣ်, တၢ်ကီတၢ်ခဲသ့ၣ်တဖၣ်အပူၤန့ၣ် လၢပတၢ်ကိးထီၣ်ကစၢ်ယွၤနီၢ်နီၢ်န့ၣ်လီၤ. လူၤကၣ်အဆၢဒိၣ် 1 အဆၢဖိ 37, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. ဝံယံးရမံယၤအဆၢဒိၣ် 32 အဆၢဖိ 17 န့ၣ်, ကစၢ်ယွၤဧၢ, ကွၢ်ကွၢ်, နတ့လီၤဟီၣ်ခိၣ်ဒီးမူခိၣ် လၢနစိဒိၣ်နကမီၤထီ, ဒီးလၢနစုယံာ်ထီၣ်အသးလီၤ. တၢ်ကီတၢ်ခဲတအိၣ်ဘၣ်ဒီးနၤဘၣ်. နမၤဘျုးမၤဖှိၣ်ပှၤကထိတဖၣ်, ဒီးနမၤဆၢပၢ်တဖၣ်အတၢ်အၢအဖိတဖၣ်လၢအလီၢ်ခံန့ၣ် အသးနါပှၢ်အပူၤလီၤ. တၢ်အဒိၣ်, တၢ်စိကမီၤကစၢ်, တၢ်သုးမုၢ်ဂီၢ်မုၢ်, ယွၤမ့ၢ်အမံၤလီၤ. ကစၢ်ယွၤမ့ၢ်တၢ်သ့တၢ်လၢာ်ကစၢ်အသိးန့ၣ်, လၢတၢ်မၤအသးခဲလၢာ်သ့ၣ်ညါဝဲဒၣ်. အဃိသတးဒီး စီၤယၤဘ့းအနီၢ်ကစၢ်ဒၣ်ဝဲန့ၣ် အဝဲတစိာ်ဝဲဒၣ်အမံၤအခီပညီဘၣ်. အဝဲစိာ်ဝဲဒၣ်ကစၢ်ယွၤအမံၤ, အဝဲစိာ်ဝဲဒၣ်ကစၢ်ယွၤတၢ်မ့ၢ်တၢ် လၢအတၢ်ကိးထီၣ်ယွၤအဃိသတးန့ၣ်, မ်လံာ်ဖိတတီၤကွဲးဒၣ် not pain but gain. စီၤယၤဘ့းအခီပညီန့ၣ် pain လီၤ. သနာ်က့ဒီး ခီဖျိလၢအဝဲဆီတလဲကွံာ်အတၢ်မ့ၢ်တၢ်လၢတၢ်ကိးထီၣ်ကစၢ်ယွၤအဃိသတးန့ၣ်, တမ့ၢ်လၢတၢ်သူၣ်ကိၢ်သးဂီၤ တၢ်ကီတၢ်ခဲ တၢ်တူၢ်တၢ်ဖှီၣ်လၢၤဘၣ်. အဝဲကဲထီၣ်က့ၤတၢ်မၤနၢၤ လၢအတၢ်အိၣ်သးခဲလၢာ်ခဲဆ့ လၢအဝဲတၢ်ကိးထီၣ်ကစၢ်ယွၤအဃိန့ၣ်လီၤ. အဃိသတးဒီး ကတိၤဒိအဆၢဒိၣ် 10 အဆၢဖိ 22 န့ၣ်, ယွၤအတၢ်ဆိၣ်ဂ့ၤန့ၣ် ဒုးထံၣ်လိာ်ပှၤ, ဒီးတပာ်ဖှိၣ်တၢ်သူၣ်အုးသးအုးဒီးအီၤဘၣ်. တပာ်ဖှိၣ်တၢ်သူၣ်အုးသးအုးဒီးအီၤဘၣ်. တၢ်ထုကဖၣ်ခံဘီတဘီန့ၣ်န့ၣ်, မၤလဲၢ်ထီၣ်ယကီၢ်အဃၢၤ, မၤလဲၢ်ထီၣ်ယကီၢ်အဃၢၤ. အဝဲသ့ၣ်ဟဲက့ၤ, ဒီးဒ်တၢ်ပာ်လီၤတၢ်ဒဲးဘးသ့ၣ်တဖၣ်အသိးန့ၣ်န့ၣ်, အဝဲဃ့ဝဲဒၣ် ဒ်သိးကစၢ်ယွၤလၤကပီၤကအိၣ်ဖျါထီၣ်အဂီၢ် လၢအိၣ်တၢ်အဂီၢ်လီၤ. ဒ်ပထံၣ်ဘၣ်ဖဲလၢစီၤကၤလ့းစ့ၢ်ကီးန့ၣ် အဝဲဃ့တၢ်ဒဲးဘး ဒိးန့ၢ်ဘၣ်ကစၢၢ်ဃ့ပူၤအသိးန့ၣ်န့ၣ်, စီၤယၤဘ့းစ့ၢ်ကီးဃ့ဝဲဒၣ်, ဒ်မၤကွၢ်လၢအဝဲအိၣ်တၢ်လီၢ်န့ၣ် တထိၣ်ဆံးလီၤအသးဘၣ်, တထိၣ်ဟါမၢ်လီၤအသးဘၣ်, အဝဲဃ့တၢ်လၢကစၢ်ယွၤ ဖဲလၢအိၣ်တၢ်လီၢ်န့ၣ် ကမၤဒိၣ်ထီၣ်ထီၣ်အီၤ, ကမၤလဲၢ်ထီၣ်တၢ်ဖံးတၢ်မၤအတၢ်အိၣ်တၢ်ဆိးန့ၣ်လီၤ. ဝံစကရယၤ အဆၢဒိၣ် 4 အဆၢဖိ 6 န့ၣ်, ဒီးစံးဆၢယၤ, ဒီးကတိၤတၢ်ဒီးယၤ, ဒီးစံး, အဝဲအံၤမ့ၢ်ယွၤအကလုၢ် လၢစီၤစရူၤဘၤဘ့လး, ဒီးစံးဝဲဒၣ်, တမ့ၢ်ဘၣ်လၢတၢ်ဂံၢ်တၢ်ဘါဘၣ်, တမ့ၢ်ဘၣ်လၢတၢ်စိကမီၤဘၣ်, မ့ၢ်လၢယသးလီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. ပလံာ်စီဆှံတတီၤညါအံၤန့ၣ်, စီၤစရူၤဘၤဘ့လး ဟဲက့ၤ လၢတၢ်စိာ်နၢကဲကုၢ်အလီၢ်, ဒီးဖဲန့ၣ်န့ၣ် အဝဲကဘၣ်သူၣ်ထီၣ်ဝဲဒၣ်တၢ်လုၢ်ဟံၣ် လၢဘၣ်တၢ်မၤလီၤပှီၢ်အီၤ, ဘၣ်က့ၤသူၣ်ထီၣ်ခံဘျီဘျီလီၤ. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အိၣ်အါမး လၢကဘၣ်သူၣ်ထီၣ်က့ၤတၢ်လီၤ. သနာ်က့ဒီးမ့ၢ်ကွၢ်န့ၣ်န့ၣ် ကစၢ်ယွၤစံးဘၣ်အီၤ လၢ တမ့ၢ်လၢနဂံၢ်နဘါဘၣ်, တမ့ၢ်လၢနစိနကမီၤဘၣ်, လၢယသးယကမၤတၢ်, တၢ်သုးမုၢ်ဂီၢ်မုၢ်ယွၤစံးတၢ်လီၤ. မုၢ်မဆါတနံၤစ့ၢ်ကီးန့ၣ် ပဝဲလၢပစၢ်သးဘီၣ်သ့ၣ်တဖၣ် ပကဖံးတၢ်မၤတၢ်, မၤတၢ်ဒ်သိးတၢ်ခံးဝါသ့ၣ်တဖၣ်လီၤ. သနာ်က့ဒီး လၢပတၢ်နာ်ယွၤအပူၤန့ၣ် စီၤစရူၤဘၤဘ့လး အဝဲပာ်ဝဲဒၣ် foundation လၢကသူၣ်ထီၣ်တၢ် ဒီးပထံၣ်ဘၣ်ဖဲလၢယွၤအိၣ်ဒီးအီၤန့ၣ် တၢ်ဖံးတၢ်မၤဝံၤဝဲဒၣ် လၢ်လၢ်ကပီၤပီၤ လၢယွၤဒီးပှၤကညီအမဲာ်ညါလီၤ. ဒိးစးထီၣ်တနံၤညါအံၤန့ၣ် တၢ်မၤပှၤဒ်သိးပကတိၤဆံးလီၤပသး, ပကတိၤဟါမၢ်ကွံာ်လီၤပသး, သနာ်က့ဒီး ဒ်ပမၤသ့အသိးန့ၣ် ဘၣ်မၤလီၤ. ဒ်မ့ၢ်ကီၢ်စီၤစူၤဘၤဘ့လးအသိးန့ၣ် တၢ်လၢမၤဝဲသ့မၤဝဲဒၣ်, တၢ်လၢမၤတသ့န့ၣ် ကစၢ်ယွၤကမၤဝဲဒၣ်လီၤ. ပထံၣ်ဘၣ်ဖဲလၢ အ့စရးအဆၢဒိၣ် 6 အဆၢဖိ 15, 16 န့ၣ် တၢ်လုၢ်ဟံၣ်ဝဲဒၣ် တၢ်ဘၣ်စီဆှံအီၤ လၢ်လၢ်ကပီၤပီၤ လၢယွၤဒီးပှၤကညီအမဲာ်ညါ, ယွၤန့ၣ်အိၣ်ထီၣ်ထီစ့ၢ်ကီး လၢပှၤယူဒၤဖိသ့ၣ်တဖၣ်, လၢဟီၣ်ခိၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တဘျီတခီၣ်န့ၣ် မ်နစုအိၣ်ဒီးယၤ, မ်နစုအိၣ်ဒီးယၤ. အဝဲလိၣ်ဘၣ်လၢကစၢ်ယွၤအစု, လိၣ်ဘၣ်ယွၤအစိကမီၤ, အဝဲလဲၤတၢ်တသ့ဘၣ်, အဝဲလၢအဂံၢ်ဘါန့ၣ်မၤတသ့ဘၣ်, လိၣ်ဝဲဒၣ်ကစၢ်ယွၤအစုလီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီးန့ၣ် ပလိၣ်ဘၣ်ကစၢ်ယွၤအစုလၢကဆှၢပှၤလီၤ. ခံကရံၣ်သူးအဆၢဒိၣ် 3 အဆၢဖိ 6 န့ၣ်, မ့မ့ၢ်ပသ့တၢ်န့ၣ်မ့ၢ်လၢယွၤလီၤ. ယွၤအစုမ့ၢ်အိၣ်ဒီးပှၤ မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလီၤ. စီၤပီလူးအဝဲတဲဒၣ် ယွၤအစုမ့ၢ်အိၣ်ဒီးပှၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလၢတၢ်ဖံးတၢ်မၤအပူၤလီၤ. ယိၤၡူအဆၢဒိၣ် 4 အဆၢဖိ 24, ဒ်သိးပှၤဟီၣ်ခိၣ်ဖိခဲလၢာ်ကသ့ၣ်ညါယွၤအစုအဂ့ၢ်အကျိၤ လၢအဆိၣ်ဝဲ, ဒ်သိးသုကပျံၤယွၤသုကစၢ် ကိးမုၢ်နံၤမုၢ်နၤန့ၣ်လီၤ. စီၤယိၤၡူစ့ၢ်ကီးအဝဲလိၣ်ဘၣ်ဝဲဒၣ်ကစၢ်ယွၤအစု လၢကဆှၢအီၤ ကလီၣ်ဖျါယွၤအစုစိကမီၤလီၤ. လံာ်မၤတၢ် အဆၢဒိၣ် 11 အဆၢဖိ 21 န့ၣ်, ဒီးယွၤအစုအိၣ်ဒီးအီၤ, ဒီးပှၤစူၢ်က့ၤနာ်က့ၤ, ဒီးဃၣ်လိာ်အသးဆူယွၤအိၣ်အါဂၤလီၤ. ပထံၣ်ဘၣ်လၢတၢ်မၢဖိအစိၤန့ၣ်, လၢလံာ်စီဆှံသၢပူၤန့ၣ်, ယွၤအစုန့ၣ်အိၣ်ပှဲၤဒီးသးစီဆှံစိကမီၤလီၤ. ယွၤအစုအိၣ်ပှဲၤဒီးသးစီဆှံစိကမီၤလီၤ. ပှၤတၢ်မၢဖိ ဖဲဒီးသးစီဆှံစိကမီၤန့ၣ်, အဝဲသ့ၣ်ဒီးတၢ်သးဒူ, ဒီးပှၤစူၢ်က့ၤနာ်က့ၤအါထီၣ်, တၢ်အိၣ်ဖှိၣ်သ့ၣ်တဖၣ်ဒိၣ်ထီၣ် လၢသးစီဆှံစိကမီၤ လၢယွၤအစုမၤတၢ်အဃိန့ၣ်လီၤ. ခံမိၤၡ့အဆၢဒိၣ် 15 အဆၢဖိ 6 န့ၣ်, ပျံၤတၢ်ဖုးတၢ်လီၤဘၣ်အီၤ, အိၣ်ဂၢၢ်ဒ်လၢၢ်အသိး လၢနစုအတၢ်ဒိၣ်အဃိ, တုၤနပှၤဂီၢ်မုၢ်ခီတၢ်ယွၤဧၢ, တုၤနပှၤဂီၢ်မုၢ်လၢနပှ့ၤက့ၤအီၤခီတၢ်လီၤ. ဖဲလၢကစၢ်ယွၤဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢအစုစီဆှံန့ၣ်, ဖဲန့ၣ် ပှၤပျံၤတၢ်, ဒီးဖဲလၢပှၤလဲၤခီတၢ်န့ၣ်ဒီး ပထံၣ်ဘၣ် ပှၤဂီၢ်မုၢ်လဲၤခီဘၣ်တၢ်န့ၣ် ကဘၣ်လၢယွၤအစုဆှၢအီၤတဟးဂူာ်ဟးဂီၤနီတဂၤဘၣ်. အဃိသတးဒီး ယွၤအစုမ့ၢ်အိၣ်ဒီးပှၤန့ၣ် မ့ၢ်တၢ်မၤနၢၤလၢပကလဲၤတၢ်အဂီၢ်လီၤ. လွံၢ်ပီတပီန့ၣ် ဒီးမၤတၢ်ဒ်သိးတၢ်အၢသုတဘၣ်ယၤတဂ့ၤ, ဒီးမၤတၢ်ဒ်သိးတၢ်အၢသုတဘၣ်ယၤတဂ့ၤ. တၢ်အၢတၢ်သီ, တၢ်လၢကမၤလီၤဂံၢ်ပှၤ, တၢ်လၢကမၤလီၤရၢၢ်ပှၤ, မၤဂံၢ်စၢ်ဘါစၢ်ပှၤအိၣ်အါမးလီၤ. အဃိသတးဒီး ပဘၣ်ပာ်သူၣ်ပာ်သးကိးမုၢ်နံၤဒဲး လၢပတၢ်အိၣ်မူစ့ၢ်ကီးန့ၣ်လီၤ. ဒ်သိးသရၣ်တဂၤဘါထုကဖၣ်, Keep evil from me today. လၢယဂီၢ်န့ၣ် ဒုးဟးဖျိးကွံာ်တၢ်အၢတၢ်သီ, လံာ်မးသဲအဆၢဒိၣ် 6 အဆၢဖိ 13 န့ၣ်, သုတဒုးနဲၣ်ကွံာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ် ထုးထီၣ်ကွံာ်ဒၣ်ပှၤလၢတၢ်အၢတၢ်သီပူၤတက့ၢ်. ကစၢ်ယ့ၣ်ၡူးခရံာ်ဒၣ်လဲာ် ဟ့ၣ်ဘါထုကဖၣ်ဝဲဒၣ် လၢထုးထီၣ်ကွံာ်ပှၤလၢတၢ်အၢတၢ်သီ, မ့ၢ်မဆါအံၤစ့ၢ်ကီးန့ၣ် လၢပလဲၤတၢ်ပူၤန့ၣ် လိၣ်ဝဲဒၣ်လၢ ကစၢ်ယွၤကမၤကဆှီကွံာ်တၢ်အၢတၢ်သီလၢပပူၤသ့ၣ်တဖၣ်လီၤ. ပဘၣ်မၢကစၢ်ယွၤပၢၤပတၢ်ဆိကမိၣ်, ဒုးဟးထီၣ်ကွံာ်ပှၤတၢ်အၢတၢ်သီသ့ၣ်တဖၣ်လၢပပူၤသ့ၣ်တဖၣ်လီၤ. အဃိသတးဒီး လၢကလီးစဲအဆၢဒိၣ် 2 အဆၢဖိ 14, 15 န့ၣ်, ဒီးတြူာ်ကွံာ်တၢ်ထီဒါပှၤ, ဒ်ပစံးတၢ်အသိး, တၢ်မၤလိာ်ကွဲးသးလၢပှၤအစု, လၢအကဲထီၣ်ပဒုၣ်ပဒါ ဒီးစိာ်ထီၣ်ကွံာ်ဝဲ, ဒီးပျၢ်ထီကွံာ်အီၤလၢထူၣ်စုညါအလိၤလီၤ. မုၢ်မဆါတနံၤအံၤန့ၣ် လၢတၢ်သိၣ်တၢ်သီလၢတၢ်ပၢလၢပစုတၢ်ထီဒါပှၤခဲလၢာ်ခဲဆ့န့ၣ် ကစၢ်ယ့ၣ်ၡူးခရံာ်ဟံးထီၣ်ကွံာ်ခဲလၢာ်ခဲဆ့ လၢတၢ်တစုညါအလိၤ လၢပကလဲၤတၢ် လၢပှဲၤဒီးတၢ်မၤနၢၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဖဲလၢစီၤယၤဘ့းတၢ်ထုကဖၣ်တဲဝဲဒၣ်, ဒီးမၤတၢ်ဒ်သိးတၢ်လၢသုတဘၣ်ယၤတဂ့ၤ. ပလိၣ်ဘၣ်ကစၢ်ယွၤကပၢၤပှၤလၢတၢ်ဆူးအၢဆါသီ, လၢတၢ်ကူၣ်အၢကူၣ်သီ, လၢပတၢ်သဘှါတၢ်လဲၤပူၤစ့ၢ်ကီးန့ၣ်လီၤ. အဃိသတးဒီး လၢတၢ်ကတိၤလၢခံန့ၣ် မုၢ်မဆါတနံၤညါအံၤန့ၣ် ပအိၣ်ပဆိးတၢ်မၤအသးဒ်သိး ပလုၢ်ပှ့ၤသ့ၣ်တဖၣ် မၤအသးဒ်လဲၣ်, ပလီၢ်ကန့ၣ်မၤသးဒ်သိးပတသ့ၣ်ညါလၢၤဘၣ်. ဒီးပတၢ်အိၣ်မူသ့ၣ်တဖၣ်စ့ၢ်ကီး မ့ၢ်တၢ်ပာ်လုၢ်ပာ်ပှ့ၤအိၣ်ဧါ တအိၣ်ဧါ လၢပဝဲသူၣ်စၢ်သးဘီၣ်သ့ၣ်တဖၣ်အပူၤန့ၣ် တဘျီတခီၣ်ပဆိကမိၣ်က့ၤတဘၣ်ဘၣ်. သနာ်က့ဒီး တၢ်လၢအဂၢၢ်အကျၢၤ တၢ်လၢအလုၢ်အပှ့ၤအိၣ်အဒိၣ်ကတၢၢ်န့ၣ်န့ၣ် မ့ၢ်တၢ်တခါလၢပဟဲက့ၤဆူကစၢ်ယွၤအအိၣ်, ယွၤလၢအတ့လီၤပှၤ, ယွၤလၢအတ့လီၤနၤန့ၣ်န့ၣ် သ့ၣ်ညါတၢ်အဂ့ၤကတၢၢ်လီၤ. စီၤယၤဘ့း အဝဲအိၣ်ဖျဲၣ် အတၢ်အိၣ်မူတၢ်လဲၤခီဖျိ အမံၤအခီပညီသ့ၣ်တဖၣ် မ့မ့ၢ်လၢပှၤကညီမဲာ်နာ်က့န့ၣ်န့ၣ် လၢကစၢ်ယွၤအမဲာ် အဝဲကိးထီၣ်ကစၢ်ယွၤအဃိသတးဒီး ယွၤဆီတလဲကွံာ်အတၢ်အိၣ်သး ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ ဒီးယွၤဒိကနၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် လၢပကလဲၤတၢ်ပလုၢ်ပပှ့ၤန့ၣ် လၢကစၢ်ယွၤအမဲာ်ညါ မ့ၢ်တၢ်လုၢ်ပှ့ၤဒိၣ် မ့ၢ်တၢ်ကလၤ လၢအိၣ်ဒီးအလုၢ်အပှ့ၤဒိၣ် လၢကစၢ်ခရံာ်ပှ့ၤက့ၤပှၤလၢအသွံၣ်စီဆှံလီၤ. အဃိသတးဒီး မ်ပကနိဒီးကစၢ်ယွၤ ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ လၢပတၢ်သဘှါတၢ်လဲၤပူၤ ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်လၢ တဟါညါအံၤဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်, ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢပပုၢ်ဘၣ်ဆိၣ်ဂ့ၤန့ၣ်လီၤ. အဆိကတၢၢ်န့ၣ် ပကလုၢ်ထီၣ်ပတိၢ်မၤဘူၣ်. ပၢ်စီဆှံယွၤဧၢ, စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပအိၣ်မူလဲၤက့ၤဖံးမၤဘၣ်ပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢလၢပှဲၤပှဲၤန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကသုးဘူးဃီၤပသးလၢကစၢ်ခီၣ်ထံးမဲာ်ညါ, ဒ်န့ၣ်အသိးပကမၤလၤကပီၤဆၢက့ၤဘၣ်ကစၢ် နတၢ်လၢ်လၢအိၣ်ဒီးပှၤအဃိန့ၣ်လီၤ. ပဟဲထီၣ်လၢကစၢ်ခီၣ်ထံးမဲာ်ညါလၢဟါဒီးဆၢကတီၢ်နၣ်ရံၣ်ခဲအံၤ ပတဟဲကလီဘၣ်. ပဟဲစိာ်က့ၤတၢ်မၤဘူၣ်လၢပကဟ့ၣ်ဆၢက့ၤကစၢ်လီၤ. ကစၢ်ကသ့ဝါမၤကဆှီဒီးသူၣ်လၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဆူဖိလၢဟ့ၣ်တၢ်ကိးခီဒဲးစ့ၢ်ကီးန့ၣ်ဒီး ကဘၣ်ဘျုးဘၣ်ဆိၣ်ဂ့ၤအါဒိၣ်န့ၢ်ဒ်အလီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် တၢ်မၤဘူၣ်လၢတၢ်ဘၣ်သူအီၤအကျိၤအကျဲတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢဟ့ၣ်မၤဘူၣ်တၢ်စုတၢ်ဖံးတၢ်မၤတမံၤဒီးကိးမံၤဒဲးစ့ၢ်ကီးန့ၣ်ဒီး ကဘၣ်ဘျုးဘၣ်ဆိၣ်ဂ့ၤလၢအဆၣ်တဖၣ်အဆၣ် ခါဆူညါတၢ်မူပကဟ့ၣ်ဒီးမၤလၤကပီၤဘၣ်ဒ်ကစၢ် အါဒိၣ်န့ၢ်ဒ်လီၢ်အဆၣ်တဖၣ်အဆၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤတၢ်မၤဘူၣ် ဆိၣ်ဂ့ၤပှၤလၢဟ့ၣ်မၤဘူၣ်တၢ်တဂၤဒီးကိးဒံနီၢ်ဂၤဒဲး ဒီးပလုၢ်ထီၣ်က့ၤပတိၢ်မၤဘူၣ်အံၤန့ၣ်လီၤ. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. ဖဲတၢ်ဘၣ်နသး ကစၢ်ဧၢသူၣ်ယၤ, နံၣ်ကလၢပှဲၤအဂီၢ် ကစၢ်ဧၢသိယၤ, ယနီၢ်ခိယနီၢ်သး ဟ့ၣ်လီၤဆူနၤ, ကမ့ၢ်ဖိလၢအဂ့ၤ နီၢ်သိန့ၢ်ယၤ, ထုကဖၣ်ယၤဒီးနၤ တဂ့ၤကစၢ်ဧၢ, ဆၢအိၣ်ဘၣ်ယဲဒၣ်လၢနဂီၢ်ထံး, ဖဲယမၤတၢ်ကီခဲ မၤစၢၤန့ၢ်ယၤ နမ့ၢ်န့ၢ်ကစၢ်လၢ တ့လီၤယၤ တၢ်ဂ့ၤတၢ်ဝါတၢ်စီတၢ်ဆှံ တအိၣ်နီၢ်ယၤ ယဃ့ကညးစၢ်မၤစၢၤယၤ တၢ်စီတၢ်ဆှံတၢ်လၤကပီၤ တအိၣ်နီၢ်ယၤ ယဃ့ကညးစၢ်မၤစၢၤယၤ ယယွၤယကစၢ်အိၣ်လၢနီၢ်ယၤ တစိၤယသးကသန့ၤထဲလၢနၤ. ဖဲတၢ်ဘၣ်နသး စၢ်ဧၢသူၣ်ယၤ ဒ်ကလၢပှဲၤအဂီၢ် စၢ်ဧၢသိယၤ ယနီၢ်ခိယနီၢ်သး ဟ့ၣ်လီၤဆူနၤ ကမ့ၢ်ဖိလၢအဂ့ၤ နီၢ်သိန့ၢ်ယၤ ထုကဖၣ်ယၤဒီးနၤ တဂ့ၤစၢ်ဧၢ, ဆၢအိၣ်မးယဲဒၣ်လၢနဂီၢ်ထံး, ဖဲယမၤတၢ်ကီခဲ မၤစၢၤန့ၢ်ယၤ နမ့ၢ်န့ၢ်ကစၢ်လၢတ့လီၤယၤ တၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်နီၢ်ယၤ, ယဃ့ကညးစၢ်မၤစၢၤယၤ တၢ်စီတၢ်ဆှံတၢ်လၤကပီၤတအိၣ်နီၢ်ယၤ, ယဃ့ကညးစၢ်မၤစၢၤယၤ ယယွၤယကစၢ်အိၣ်လၢနီၢ်ယၤ တစိၤယသးကသန့ၤထဲလၢနၤ တၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်နီၢ်ယၤ, ယဃ့ကညးစၢ်မၤစၢၤယၤ တၢ်စီတၢ်ဆှံတၢ်လၤကပီၤတအိၣ်နီၢ်ယၤ, ယဃ့ကညးစၢ်မၤစၢၤယၤ ယယွၤယကစၢ်အိၣ်လၢနီၢ်ယၤ တစိၤယသးကသန့ၤထဲလၢနၤ တစိၤယသးကသန့ၤထဲလၢနၤ. ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဟ့ၣ်ပှၤတၢ်ဆၢကတီၢ် လၢပကဘူၣ်ထီၣ်ဘါထီၣ်အီၤအဃိန့ၣ်လီၤ. ဒီးအဒိၣ်ကတၢၢ်ဒုး ပစံးဘျုးကစၢ်ယွၤတနံၤညါအံၤ ဒ်အမ့ၢ်ဝဲဒၣ်ကစၢ်မုၢ်နံၤစီဆှံတနံၤအသိး, ပဘူၣ်ထီၣ်ဘါထီၣ်ဘၣ်ကစၢ်ဒီးတနံၤညါစးလၢဂီၤထၢၣ်သၢဆၢကတီၢ်မုၢ်ထူၣ်, ဂီၤမုၢ်ထူၣ် ဒီးတုၤလီၤလၢဟါဆၢကတီၢ်ဒ်အံၤ, ကစၢ်ဆှၢခီဖျိပှၤတကတီၢ်ဘၣ်တကတီၢ်အဃိန့ၣ်ဒီး, တဟါညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးဒီတနံၤညါပှၤလၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဒီးပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်ဒိၣ်မးန့ၣ်လီၤ. ပစံးဘျုးဘၣ်က့ၤစ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢတနံၤညါအံၤ ဟဲဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဒီးပှၤကိးဒံနီၢ်ဂၤဒဲးန့ၣ်လီၤ. ဒီးပစံးဘျုးဘၣ်က့ၤယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢမုၢ်တဟါညါအံၤ လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢတၢ်လီၢ်အါပူၤအါတီၤ တၢ်ဆၢကတီၢ်ဒုးတဒ်သိးဘၣ်, ဘၣ်ဆၣ်သနာ်က့ ဆၢနၢ်ဟူသကိးကစၢ်ယွၤအကလုၢ်ကထါအဃိန့ၣ်ဒီး ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, စးလၢဂီၤဆၢကတီၢ်မ့ၢ်ဂ့ၤ, တဂၤဒီးကိးဒံနီၢ်ဂၤဒဲး, ပစံးဘျုးဘၣ်သုဝဲဒိၣ်မးန့ၣ်လီၤ. မ်ယွၤတၢ်ဆိၣ်ဂ့ၤထူထူတီတီ ကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲး လၢသုတၢ်အိၣ်မူခါဆူညါအပူၤစ့ၢ်ကီးန့ၣ်တက့ၢ်. ခဲအံၤပကျဲၤလၢတၢ်ထုကဖၣ်လၢပှဲၤတဟါညါ ပှၤလၢကဆှၢပှၤလၢတၢ်ထုကဖၣ် ပတၢ်အိၣ်ဖှိၣ်သရၣ်, သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ပကသးဝံၣ်တၢ်ထုကဖၣ် သးဝံၣ်ထဲတဆၢမ့ၢ်ဝံၤဒီး ပသရၣ်ဒိၣ်ကဘါထုကဖၣ်ဒီးက့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ဘျုး တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. လုၢ်ထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်. ယွၤပကစၢ်သးဘိ လၢအဟ့ၣ်ပှၤ သးတမံၤလၢအအိၣ်ဝဲဒၣ်လၢယ့ၣ်ၡူးခရံာ်အပူၤန့ၣ်, လၢအအိၣ်စ့ၢ်ကီးဝဲဒၣ်ပပူၤဒီးပကမ့ၢ်တၢ်တမံၤဃီဒီးအီၤ, ဃုာ်ဒီး တဟါညါအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢပကကိးထီၣ်ဘၣ်ကစၢ်လၢမ့ၢ်အၤဘါပၢ်ဧၢ, ဒီးဘါထုကဖၣ်စံးဘျုး ဒီးဒိးပၢဒိးဆှၢအးလီၤတၢ်ခဲလၢာ်ဆူနၤလီၤ. ပသ့ၣ်ညါ ဒ်ပတၢ်သ့ၣ်ညါအသိး ပှၤလၢတဟါညါအံၤဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်တတီၤအံၤမ့ၢ်ဂ့ၤ, ပသ့ၣ်ညါပဒီပုၢ်ဝဲၢ်တနီၤအိၣ်ဝဲဒၣ်လၢ Malaysia သ့ၣ်တဖၣ်, ဒီးပသ့ၣ်ညါလၢပဘါယွၤအဆၢကတီၢ်ဒၣ်လဲာ်လၢအဝဲသ့ၣ်ကီၢ်တၢ်စူၤ ဒီးပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤ လၢအိၣ်ဝဲဒၣ်လၢ Australia, အိၣ်ဝဲဒၣ်လၢအမဲရကၤ, တကးဒံးဘၣ်တနီၤအိၣ်ဝဲဒၣ်လၢ New Zealand, တကးဒံးဘၣ်ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢယိၤကီၢ်သ့ၣ်တဖၣ်မ့ၢ်ဂ့ၤ, လၢထံလီၢ်ကီၢ်ပူၤလၢဝ့ၢ်တကူၣ်တနီၤ လၢကီၢ်ဆီထံးတနီၤ, ပထံၣ်ဘၣ်ဝဲဒၣ် ပဘူၣ်သကိးဘါသကိးတၢ် တၢ်သိၣ်တၢ်သီဒ်ယဲၢ်ဂၤ အါနံၣ်ယဲၢ်ဂၤပပာ်ဖှိၣ်ပတၢ်တသ့အဆၢကတီၢ်ဒၣ်လဲာ်န့ၣ်, ပဝဲသ့ၣ်တဖၣ်လၢသရိာ်စိမိၤပူၤမ့ၢ်အိၣ်ထဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်လီၤဘၣ်ဆၣ်, ပအိၣ်ဒီးကစၢ်ပှၤဂီၢ်မုၢ်သ့ၣ်တဖၣ် လၢပကဘါထုကဖၣ်သကိးဘၣ်တၢ်အဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်အဆိကတၢၢ်ပစံးဘျုးကစၢ်ယွၤလၢပထံၣ်ဘၣ်သူၣ်စၢ်သးဘီၣ်သ့ၣ်တဖၣ် လၢအဝဲသ့ၣ်အသးစၢ်ဒ်အဖၢမုၢ်န့ၣ် မ့ၢ်ပှၤသ့ၣ်တဖၣ် လၢမၤလၤကပီၤကစၢ်ယွၤလၢယွၤဒီးပှၤကညီအမဲာ်ညါ, ဒီးဒ်အဝဲသ့ၣ်တဖၣ်မၤလၤကပီၤကစၢ်ယွၤအသိးန့ၣ် ပအိၣ်ဒီးပဒီပုၢ်ဝဲၢ်သူၣ်စၢ်သးဘီၣ်အါဒံအါဂၤ လၢတအိၣ်ဒံးလၢကစၢ်အမဲာ်ညါ, အိၣ်ဒံးဒၣ်လၢတၢ်တၤကျိၣ်တၤစ့အဃၢၤ, အိၣ်ဒံးဒၣ်လၢတၢ်အီၣ်တၢ်အီအဃၢၤ, အိၣ်ဒံးဒၣ်လၢတၢ်မုာ်ဖံးမုာ်ညၣ်အဃၢၤ, အိၣ်ဒံးဒၣ်လၢတၢ်ဂဲၤလိာ်ကွဲ games သ့ၣ်တဖၣ်အဃၢၤ, ဘါထုကဖၣ်သးသမူတဖၣ်အံၤဟ့ၣ်ပှၤ လၢကမၤန့ၢ်တၢ်မ့ၢ်တၢ်တီ, လၢကမၤန့ၢ်ကစၢ်ခရံာ်, ဒီးအဝဲသ့ၣ်တဖၣ်စ့ၢ်ကီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကစၢ်ယွၤစူးကါအီၤသ့ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဘါထုကဖၣ်စံးဘျုးနၤဒိၣ်မး လၢပဝဲလၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်တလၢတပှဲၤဒီးပှၤ, တၢ်တစီတဆှံဒီးပဝဲသ့ၣ်တဖၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်, ဘၣ်ကစၢ်ယွၤအသးလၢပကိးထီၣ်ကစၢ်ယွၤလၢတၢ်ထိၣ်ကဆှါလီၤပသး, ဒီးဘါထုကဖၣ်ဒ်တၢ်ဘၣ်ကစၢ်ယွၤအသးဒ်နကလုၢ်ကထါစံးဝဲဒၣ် ပမ့ၢ်ဃ့တၢ်လၢကစၢ်ယွၤအမံၤန့ၣ်, ကစၢ်ကမၤလၢထီၣ်ပှဲၤထီၣ်အဃိန့ၣ်, ဟးဒီးဆၢကတီၢ်နၣ်ရံၣ်အံၤ, အဆိကတၢၢ်ကစၢ်သးဘိယွၤဧၢ, ပဘါထုကဖၣ်လီၤဆီဒၣ်တၢ် လၢအမ့ၢ်ဒၣ်ပဝဲသရၣ်စၢပှ့ၤ လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ မ့ၢ်တၢ်တခါလၢဒုးသးခုပဝဲသ့ၣ်တဖၣ်ဒိၣ်မး, စီၤယၤဘ့း မ့ၢ်ပှၤလၢအိၣ်ဖျဲၣ်ထီၣ်လၢပှၤတဆိကမိၣ်ဒိၣ်အီၤ, အမိၢ်ဒၣ်လဲာ် ကအုကစွါဝဲဒၣ်လၢအမ့ၢ်ဒၣ်တၢ်ဆိးကဲဆိးလီန့ၣ်လီၤ. ဘၣ်ဆၣ်ပှၤအံၤ မ့ၢ်ပှၤတဂၤလၢအဃ့ဝဲဒၣ်လၢကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကမၤလဲၢ်ထီၣ်န့ၢ်တၢ်အိၣ်တၢ်ဆိးလီၤ. ဒီးလံာ်စီဆှံလၢအဒုးသးခုပှၤလၢတဟါညါအံၤဒ်မ့ၢ်ဒၣ်, ယွၤဆိၣ်ဂ့ၤစီၤယၤဘ့း တၢ်ထုကဖၣ်ဒိၣ်န့ၢ်ဒံးတၢ်လၢအဃ့ဝဲအဃိန့ၣ်, ပ ပသ့ၣ်ညါကစၢ်ယွၤလၢပဘါအီၤန့ၣ် မ့ၢ်ကစၢ်ယွၤလၢအဒိၣ်, လၢမၤတၢ်အဒိၣ်သ့ၣ်တဖၣ်လၢပှၤကိးဂၤဒဲးလၢအိၣ်လၢကစၢ်အခီၣ်ထံးမဲာ်ညါအဃိတၢ်ဘျုးလီၤ. တနံၤညါအံၤဒ်ပမ့ၢ်ဝဲဒၣ်ဖုသၣ်ပူၤဖိလံၤသ့ၣ်တဖၣ် လၢစံးဘျုးက့ၤဝဲဒၣ်ပဖု လၢအမ့ၢ်ဒၣ်ဖုကိၣ်သၣ်ပူၤ တဘျီခါ မ့ၢ်ပှၤတဂၤလၢအိၣ်မူဖဲအသးလီၤ. ဘၣ်ဆၣ်ဖဲအိၣ်ဒီးတၢ်သ့ၣ်ညါပီၢ်ယၢ်လီၤက့ၤသးလၢယွၤအမဲာ်ညါဒီး ဆိၣ်ဂ့ၤဆိၣ်ဝါယွၤသူအီၤဒိၣ်ဒိၣ်မုၢ်မုၢ်အသိးန့ၣ် တနံၤညါအံၤပဝဲလၢအမ့ၢ်တၢ်နာ်လၢပဒိးန့ၢ်သ့ၣ်တဖၣ်အံၤ ပကဟ့ၣ်ခီအီၤဆူညါ ဒီးပကကဲထီၣ်ပှၤအုၣ်သးသ့ၣ်တဖၣ်လၢကစၢ်ယွၤအဂီၢ်အါန့ၢ်ဒံးအလီၢ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်လၢအမ့ၢ်ဝဲဒၣ် အဲၣ်မူအဲၣ် ကစၢ်သးဘိယွၤဧၢ, နကဆိၣ်ဂ့ၤအီၤ. ပသ့ၣ်ညါလၢအဝဲဒၣ် ဘၣ်ထီၣ်ဝဲဒၣ်တၢ်ဆါဟံၣ် လီၤဆီမ့ၢ်ဝဲဒၣ်ပညါစၢ်ဖီအဖိ လၢအဝဲဒၣ်အိၣ်ဝဲဒၣ်လၢထံဂၤကီၢ်ဂၤန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးဖိခွါထူထူလ့လၢထံချီလုၢ်အီၣ်စ့ၢ်ကီး ဘါထုကဖၣ်လၢယွၤကမၤဘျါက့ၤ တၢ်ဆူးတၢ်ဆါခဲလၢာ် အဝဲဒၣ်အိၣ်လၢ Japan. ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်တၢ်ဘိလၢအိၣ်ဝဲဒၣ်လၢအမဲရကၤ ပသ့ၣ်ညါဝဲဒၣ် အဝဲဒၣ်အပၣ်အါအဃိသတး ဘၣ်ထီၣ်တၢ်ဆါဟံၣ်သးတလၢသးဘၣ်. အဃိကစၢ်သးဘါထုကဖၣ်လၢအဝဲဒၣ်ကစၢ်ကမၤဘျါက့ၤ ဒီးကဟ့ၣ်က့ၤအီၤတၢ်ဂံၢ်တၢ်ဘါန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်ပညါမိၢ်တခွါလၢအမ့ၢ်ဒၣ်ပတံၤဘၢၣ်လွဲ အဝဲဒၣ်အခီၣ်မဲာ်ချံလၢခီၣ်ထွဲတပၤအံၤန့ၣ် ခီၣ်စ့ၣ်တပၤန့ၣ် ထီလီၤဝဲတန့ၢ်ဘၣ်အဃိ ဘၣ်ထီၣ်တၢ်ဆါဟံၣ်ခံသီလီၤ. ဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး ဖိမုၣ်ဆၢနသးမူအဂီၢ်မ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်မုၢ်ဆံးဆံးလၢဘၣ်တြီအသွံၣ်သ့ၣ်တဖၣ်, ဒ်န့ၣ်အသိးပဒီပုၢ်ဝဲၢ် Jenny ထူ ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ် ဟဲမုာ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးတကးဒံးဘၣ်ကစၢ်သးဘိယွၤ ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဒီပုၢ်ဝဲၢ်ကဘျၣ်ဖဲဖိမုၣ်လၢအမ့ၢ်ဝဲဒၣ် တလံနၢ်ဖိအဂီၢ်မ့ၢ်ဂ့ၤ, ဒ်န့ၣ်အသိးပညါအဲၣ်ဖီလၢအဝဲဒၣ်အကီၢ်ယူၢ်ဆါမ့ၢ်ဂ့ၤ, ဒီးပညါသ့ၣ်တဖၣ်လၢဘၣ်ကွဲးကီၢ်ယူၢ်ကွဲးကါသ့ၣ်တဖၣ်မ့ၢ်ဂ့ၤခဲလၢာ် ပဘါထုကဖၣ်လီၤ. ပအိၣ်စ့ၢ်ကီးဒီးမၤစိစိတခွါ လၢအမ့ၢ်ဒၣ်ကူနူ အဝဲဒၣ်ဘၣ်လဲၤကွဲးအသး လၢအမ့ၢ်ဝဲဒၣ် ကျောက်ကပ် ကျောက်တည် ဒီးတကးဒံးဘၣ်လၢဆံအ့ၣ်ပူၤလၢၢ်အိၣ်အဃိန့ၣ်လီၤ. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးဆံၣ်တၢ်ဆူးတၢ်ဆါ ကဖုတၢ်ဆူးတၢ်ဆါ ကလ့ၢ်တၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်အါမးလီၤ. တနံၤအံၤဘါထုကဖၣ်လီၤ. ကစၢ်တၢ်သန့ၤအဂၤတအိၣ်နီတမံၤဘၣ်ထဲယ့ၣ်ၡူးအမံၤ, မ့ၢ်တၢ်လၢကမၤဘျါက့ၤတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးဘၣ်သ့ကလ့ၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးဆံၣ်တၢ်ဆူးတၢ်ဆါသ့ၣ်တဖၣ် လီၤလီၤဆီဆီ နကဆိၣ်ဂ့ၤဘၣ်ပတံၤဖးဘၢၣ်ခး နကဟ့ၣ်အီၤတၢ်ဂံၢ်တၢ်ဘါအသးပှၢ်လံ. ကစၢ်သးဘိယွၤအဂံၢ်အဘါစ့ၢ်ကီးတလၢဘၣ်, နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါကိးဒံးနီၢ်ဂၤဒဲး, တနီၤသူၣ် cancer, တနီၤပျ့ၤ cancer, တနီၤဘၣ်ကွၢ်ဆၢၣ်မဲာ်ဝဲဒၣ်ဒီး cancer တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်, တနီၤဘၣ်သရီဒၣ် chemo, ဒီးတနီၤကစၢ်သးဘၣ်ကးအသး, တနီၤဒုးဘၣ်ဟံး treatment အဃိဘါထုကဖၣ်လၢအဝဲသ့ၣ်အဂီၢ်လီၤ. တနံၤအံၤတၢ်လၢပှၤကညီမၤတသ့န့ၣ် တဟါညါနကလုၢ်ကထါစံးပှၤ တၢ်တသ့ဘၣ်ဒီးကစၢ်ယွၤအိၣ်တမံၤမံၤဧါ. အဃိဘါထုကဖၣ် ဒီးယူၢ်ထီၣ်လၢကစၢ်သ့ၣ်ဖျၢၣ်တုၤဆူညါအလိၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. လၢသးဒီဖျၢၣ်ပဘါထုကဖၣ်ဒီးပိာ်ထီၣ်အဝဲသ့ၣ်တဖၣ်လၢကစၢ်ယွၤအမဲာ်ညါ လၢကစၢ်ကထံၣ်အဝဲသ့ၣ်တဖၣ်လၢမၤဘျါက့ၤအီၤလီၤ. ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဆံၣ်ဆၢသွံၣ်ဆၢသ့ၣ်တဖၣ်, ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး အဒိၣ်ကတၢၢ်ပထံပကီၢ်အံၤ ဒ်တၢ်မၤအသးလၢမူခိၣ်အသိး တၢ်ကမၤအသးလၢဟီၣ်ခိၣ် လီၤဆီဒၣ်တၢ်လၢကီၢ်လါတဘ့ၣ်အံၤအပူၤ, ဒီးကစၢ်သးဘိတၢ်မုာ်တၢ်ခုၣ်လၢကစၢ်ယွၤဘၣ်အသးကပာ်လီၤက့ၤဝဲဒၣ် ခီဖျိလၢတၢ်ဂ့ၢ်သ့ၣ်တဖၣ်အံၤအဃိ ပှၤကလုာ်ပှၤကညီသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ တနီၤဘၣ်အိၣ်စ့ၢ်ကီးလၢတၢ်ဃ့ၢ်မှံဟးဖျိး တစှၤဂၤဘၣ်. ကစၢ်သးဘိအိၣ်လၢထံဆၢကီၢ်ဆၢ ခီဒီးခီတသ့ အိၣ်ဒီးအိၣ်ဒီးဘၣ်တၢ်ဟဲမၤတံာ်တာ်အဒုးကလုာ်ကလုာ်အံၤ ဘါထုကဖၣ်ဒီတဒၢလၢကစၢ်စုစီဆှံ ဒီးပှၤကလုာ်ကဒဲကဒဲတၢ်ဃူတၢ်ဖိးတၢ်ထီဒါလိာ်သးသုတအိၣ် ဘါထုကဖၣ်လီၤ. ကစၢ်နမၤသ့လီၤ. ဆိၣ်ဂ့ၤဒီးမၤစၢၤဘၣ်လၢကခၠ့ၣ်ကီၢ်တပၤစ့ၢ်ကီး ဘါထုကဖၣ်လၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်ခဲလၢာ်န့ၣ်လီၤ. ဘါထုကဖၣ်လီၤဆီဒၣ်တၢ်ဒီပုၢ်ဝဲၢ်လၢဘၣ်နုာ် CDM သ့ၣ်တဖၣ် ဘၣ်ဃ့ၢ်ခူသူၣ်သ့ၣ်တဖၣ် ဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. လၢဘၣ်ဖီၣ်ဃာ်ဆၢဃာ်ကိးဂၤဒဲးစ့ၢ်ကီး ဘါထုကဖၣ်လၢကစၢ်ကသုးကျဲၤတၢ်အဂ့ၤကတၢၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢထံလီၢ်ကီၢ်ပူၤ တနီၤဒုးဖံးမၤဒၣ်ပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ကိုယ်ပိုင်စီးပွားရေး ဒီးတနီၤလဲၤဖံးလဲၤမၤတၢ်လၢထံဆၢကီၢ်ဆၢထံဂၤကီၢ်ဂၤ ဒီးလဲၤဖံးလဲၤမၤတၢ်ဖံးတၢ်မၤလၢမ့ၢ်သ့ၣ်ဝၣ်ကဆီတၢ်ဖံးတၢ်မၤမ့ၢ်ဂ့ၤ, ဆိၣ်ဂ့ၤမၤစၢၤပှၤလၢအမၤဆီၣ်ကြၢးတၢ်ဖံးတၢ်မၤမ့ၢ် သူၣ် ထူစံးမၤဝဲခဲလၢာ်ခဲဆ့ ဆိၣ်ဂ့ၤဘၣ်အီၤ ဒီပုၢ်ဒီဝဲၢ်လၢလဲၤမၤတၢ်လၢထံအကီၢ်အကိးဂၤဒဲးစ့ၢ်ကီး ဆိၣ်ဂ့ၤဝဲသ့ၣ်တဖၣ်, တနီၤနီၤဘၣ်အိၣ်လၢ overstay ဒၣ်လဲာ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, တနီၤဘၣ်ခီဖျိမၤကမၣ်တၢ်အဃိ ဘၣ်အိၣ်လၢဃိာ်တြၢ်အူပူၤသ့ၣ်တဖၣ်စ့ၢ်ကီး, ပဆၢလၢအဝဲသ့ၣ်ကထူၣ်ဖျဲးထီၣ်က့ၤဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ပနာ်လၢပပှၤကလုာ်အံၤထီၣ်ဖီသ့ဒၣ်လၢတၢ်သးခုကစီၣ် ဒီးဒိၣ်ကတၢၢ်လၢကစၢ်ယွၤအဃိလီၤ. အဃိဖဲပတုၤလီၤမ့ၢ်ပှၤလၢအစိာ်တၢ်သးခုကစီၣ်ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ပစံးဘျုးနၤဒိၣ်မးလၢဟးဆၢကတီၢ် ပနၢ်ဟူဘၣ်တၢ်သူၣ်သးဆၢတၢ်စံးထီၣ်ပတြၢၤ, ပဆၢဂ့ၤဆၢဝါဘၣ်သူၣ်စၢ်သးဘီၣ်လၢတဟါညါဟ့ၣ်ဒီးတၢ်လၢ်ကိးဂၤဒဲးတကးဒံးဘၣ် ပဆၢဂ့ၤဆၢဝါစ့ၢ်ကီး သူၣ်က့သးပှၢ်သ့ၣ်တဖၣ် ဆၢကတီၢ်က့ၤတၢ်ကိၢ်မး, ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤသူၣ်က့သးပှၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါတၢ်ဂံၢ်တၢ်ဘါလၢဟဲလၢကစၢ်ယွၤနကဟ့ၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်နတၢ်အိၣ်ဖှိၣ်တဖုအံၤ ကစၢ်သးဘိယွၤဧၢ တၢ်အိၣ်သးဒ်လဲၣ်ဂ့ၤ ကစၢ်သးဘိယွၤ မတၤမးမၤယံၤပှၤဒီးကစၢ်ယွၤအတၢ်အဲၣ်တသ့ဘၣ်အဃိ, ကစၢ်သးဘိဆိၣ်ဂ့ၤဘၣ် ပှၤလၢအမၤသကိးတၢ်စးထီၣ်လၢအဒိၣ်ကတၢၢ်တဂၤ တုၤလၢအဆံးကတၢၢ်တဂၤ, ကအိၣ်သကိးလၢတၢ်ပျဲကစၢ်ယွၤမ့ၢ်ခိၣ် ဒီးပကပိာ်သကိးကစၢ်အခံ, ဒီးဆိၣ်ဂ့ၤဘၣ်ဖိသးစၢ်တနီၤလၢဘၣ်လဲၤလီၤက့ၤလၢတၢ်ဖံးတၢ်မၤ, ဒီးတနီၤတၢ်ဖံးတၢ်မၤထီၣ်က့ၤ, ဒီးတနီၤကစၢ်သးဘိယွၤဘၣ်က့ၤထီၣ်က့ၤဝဲဒၣ်အကၠိသ့ၣ်တဖၣ် တနီၤလၢ online တနီၤဝဲဒၣ်လၢဘၣ်လဲၤထီၣ်ကၠိ, ဒီးကစၢ်သးဘိယွၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လီၤဆီ ဖိဆံးသးစၢ်သ့ၣ်တဖၣ် တမၤလိဘၣ်တၢ်ဘၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဒီးလံာ်စီဆှံကၠိသ့ၣ်တဖၣ် ပှၤကညီဘျၢထံခွ့ဆၢၣ်ဒီးခိၣ်နၢ်ကိးဂၤဒဲးအဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်ဆၣ်ညါပှၤလၢအိၣ်ဟုးအိၣ်သးသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢ YouTube channel မ့ၢ်ဂ့ၤ, လၢ Zoom meeting အပူၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်ကစီၣ်လၢဖဲတၢ် upload က့ၤအီၤဒီးတၢ်ရၤလီၤက့ၤအီၤလၢကလံၤကျါစ့ၢ်ကီး ပှၤလၢနၢ်ဟူကဲထီၣ်ကစၢ် ကဲထီၣ်သးတၢ်ဂံၢ်တၢ်ဘါလၢတၢ်မူခါဆူညါကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ် ဆၢဂ့ၤဆၢဝါဘၣ်ကျဲးစၢးကရၢခိၣ်နၢ်ကိးဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးဒ် လီၤဆီဒၣ်တၢ် ပုၢ်ဒ့ခွါသရၣ်လါဒိၣ်ထူမ့ၢ်ဂ့ၤ, ပုၢ်ဒ့မုၣ်သရၣ်မုၣ်ကၠူနိၣ်မ့ၢ်ဂ့ၤ, ပုၢ်ဒ့ခွါသရၣ်ထီလၢညိၣ်မ့ၢ်ဂ့ၤ, ပုၢ်ဒ့ခွါသရၣ်ပျီလါသ့ၣ်တဖၣ်, ဒီးကစၢ်သးမုၢ်လၢ်စ့ၢ်ကီး မုၢ်တနံၤအဝဲသ့ၣ်ကမ့ၢ်ခါဆူညါခိၣ်နၢ်ဖဲအဝဲသ့ၣ်မၤလိကစၢ်ကလုၢ်ကထါဒီးဒိးသူၣ်ဒိးပၢဒိးဆှၢက့ၤသးဒိၣ်ဒိၣ်မုၢ်မုၢ်အီၤ မၤစၢၤဘၣ်န့ၣ်တက့ၢ်. ဃ့သကွံာ်ညါထီၣ်တၢ်လီၤ. ဘါထုကဖၣ် တမ့ၢ်ပဂ့ၤပဝါပစီပဆှံနီတမံၤလၢအါန့ၢ်ပှၤဂၤဘၣ်. ပမ့ၢ်ဒၣ်ပှၤသ့ၣ်တဖၣ်လၢကစၢ်ယွၤမၤစီဆှံပှၤဒီးဘၣ်ကစၢ်ယွၤအသးလၢပကကိးထီၣ်နၤ, တမ့ၢ်လၢပဂ့ၤပဝါအဃိဘၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်စံးဘျုးနၤအးလီၤတၢ်ခဲလၢာ် လၢယွၤအလၤကပီၤလီၤ တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, က